တၢ်ဟဲက့ၤခီဖျိန့ၣ် တၢ်ဘၣ်ထွဲကအိၣ်ဝဲကလုာ်ကလုာ်, နာ်က့န့ၣ် ပစံးဘျုးကစၢ်ယွၤ လၢတလီၤမုၢ်လီၤဖးဘၣ်, တလီၤဘျုးလီၤဖးဘၣ်, အိၣ်ဃုာ်ဆိးဃုာ် တုၤလၢမုၢ်ဆါတနံၤန့ၣ် ပစံးဘျုးကစၢ်ယွၤလီၤ. စံးဘျုးကစၢ်ယွၤ, တၢ်ဝဲန့ၣ်မ့ၢ်တၢ်လၢပကြၢး လၢတၢ်စံးဘျုးခဲလၢာ်ကျါန့ၣ် ဖုထံၣ်လၢ တၢ်စံးဘျုးဝဲအံၤ မ့ၢ်တၢ်စံးဘျုးလၢ ပကြၢးစံးဘျုးအီၤသပှၢ်တၢၢ်န့ၣ်လီၤ. ဖုတဲယမ့ၢ်တၢ်ကတိၤ, တၢ်စံးဘျုးခဲလၢာ်ကျါန့ၣ် လၢ birthday တၢ်စံးဘျုး မ့ၢ်တၢ်လၢပဘၣ်စံးဘျုးလီၤ. တၢ်ခွဲးတၢ်ယာ်ဝဲန့ၣ် ဒီးဘၣ်မနုၤန့ၣ် ပတၢ်အိၣ်မူန့ၣ် တၢ်ဆၢကတီၢ် မ့ၢ်လၢာ်လၢပဂီၢ်န့ၣ် တၢ်အိၣ်လၢ တၢ်မ့ၢ်အိၣ်လၢအိၣ်ပှဲၤလၢပဂီၢ် ထဲလဲၣ်ထဲလဲၣ်နာ်က့န့ၣ် ပအိၣ်မူတသ့ဘၣ်. ပစံးဘျုးကစၢ်ယွၤလၢ ပာ်မူန့ၢ်ပှၤ ဒီးဟံးဃာ်လၢက့ၤပှၤလၢ ပတၢ်အိၣ်မူ ဒီးကိးဆၢက့ၤန့ၣ်လီၤ. အဝဲန့ၣ် လၢတၢ်စံးဘျုး ကစၢ်ယွၤအဂီၢ်န့ၣ် ဖုထဲန့ၣ်စ့ယိယိလီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးတၢ်မၤဂ့ၤသပှၢ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. နတၢ်မၤဂ့ၤသပှၢ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဖုန့ၣ် ဝဲစးထီၣ်ဝဲ 2025 တနံၣ်ညါန့ၣ် ဖုပလၢၢ်ဘၣ်တၢ်တခါ လၢပတၢ်အိၣ်မူန့ၣ် တၢ်လၢကစၢ်ယွၤန့ၣ် ကွၢ်ပသး, ကစၢ်ယွၤကွၢ်ပသး, ပှၤကညီဟဲကွၢ်ပမဲာ်လီၤ. တၢ်ဝဲန့ၣ် ဖုပလၢၢ်လၢ ပဃ့တၢ်ခဲလၢာ် ပမၤတၢ်ခဲလၢာ်န့ၣ် ကစၢ်ယွၤကွၢ်ဝဲ ကစၢ်ယွၤသ့ၣ်ညါဝဲလီၤ. နာ်က့န့ၣ် တုၤကစၢ်ယွၤကဆိၣ်ဂ့ၤပှၤန့ၣ် ကစၢ်ယွၤတဆိၣ်ဂ့ၤပှၤလၢပတၢ်မၤဟီၣ်ခိၣ်ဘၣ်, ကစၢ်ယွၤတဆိၣ်ဂ့ၤပှၤလၢ ပတၢ်ဃ့အဖီခိၣ်ဘၣ်, ကစၢ်ယွၤဆိၣ်ဂ့ၤပှၤလၢ ပသးတၢ်စဲဘူးအဖီခိၣ်လီၤ. ကွၢ်ပ ပအဲၣ်ဒိးတဲ ကစၢ်ယွၤကွၢ်ပသးဝံၤမး ကစၢ်ယွၤဆိၣ်ဂ့ၤပှၤလီၤ. တၢ်ဝဲန့ၣ် တၢ်သးစဲဘူး မ့ၢ်တၢ်လၢအကါဒိၣ်န့ၣ်လီၤ. လံာ်စီဆှံလၢဖုဟးက့န့ၣ် တၢ်ကတိၤလၢခံကတၢၢ်န့ၣ်လၢ အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ယွၤ ကစၢ်ယွၤထံၣ်လၢ ပှၤလၢအကဲဘၣ်ဘျုးဘၣ်ဖှိၣ်လၢကစၢ်ယွၤတဖၣ်န့ၣ် သးပ့ၤနီၣ်ကစၢ်ယွၤအတၢ်မၤဂ့ၤ ဖးဒ်န့ၣ် တၢ်ဝဲန့ၣ် လံာ်စီဆှံဟ့ၣ်ပလီၢ်ပှၤလၢ ယွၤအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်တဲ ပသးပ့ၤနီၣ်တၢ်လၢမနုၤအဃိလဲၣ်. ယွၤအတၢ်မၤဂ့ၤပသးပ့ၤနီၣ် လၢမနုၤအဃိပသးပ့ၤနီၣ်ယွၤအတၢ်မၤဂ့ၤလဲၣ်. နီၢ်နီၢ်န့ၣ် ဖုတဲန့ၣ် မ့ၢ်လၢပသးတစဲဘူးဒီး ယွၤအတၢ်မၤဂ့ၤတဖၣ် လီၤတံၢ်လီၤဆဲးအဖီခိၣ်လီၤ. ပသးမ့ၢ်စဲဘူးဒီးကစၢ်ယွၤအတၢ်မၤဂ့ၤပှၤန့ၣ် ပသးပ့ၤနီၣ်ယွၤအတၢ်မၤဂ့ၤတသ့ဘၣ်. ဖဲန့ၣ် ပထံၣ်ဘၣ်လၢ ပသးပှၢ် ဒီးသးပှၢ်မုၣ်ခံဂၤ အဝဲသ့ၣ်ထံၣ်ဝဲကစၢ်ယွၤအတၢ်မၤဂ့ၤလၢဟဲက့ၤခီဖျိဝဲ 42 နံၣ် ဘၣ်တဲ တၢ်ဟဲက့ၤခီဖျိန့ၣ် ကအိၣ်ဝဲကလုာ်ကလုာ် နာ်က့န့ၣ် သ့ၣ်ညါဝဲ, သ့ၣ်ညါဝဲ ယွၤမၤဂ့ၤအဝဲသ့ၣ် တုၤမုၢ်ဆါတနံၤဒၣ်လဲာ်န့ၣ် တလီၤဘှံးလီၤဘှါဘၣ်, အိၣ်ဃုာ်ဆိးဃုာ် တဖိတလံၤ ပှဲၤဒီးတၢ်သူၣ်ခုသးခု, ဒီးတကးဒံးဘၣ်လၢယွၤအတၢ်ပျံၤတၢ်မၤပျံၤတၢ်န့ၣ် သးခုဃုာ်ဝဲမၤဖံးဃုာ်, မၤဃုာ်ဝဲတၢ်ဒီး ဖိတလံၤဖိန့ၣ် ယွၤတၢ်မၤဝဲဝဲန့ၣ် တသးပ့ၤနီၣ်ဘၣ်. သးစဲဘူးဒီးယွၤတၢ်မၤဂ့ၤအဃိန့ၣ် စံးဘျုးကစၢ်ယွၤလီၤ. ဖဲန့ၣ် ပှၤလၢစံးဘျုးကစၢ်ယွၤကိးဂၤဒဲးန့ၣ် မၤအါထီၣ်မၤဒိၣ်ထီၣ် တၢ်သးစဲဘူး ဒီးကစၢ်ယွၤအတၢ်မၤဂ့ၤ, ကစၢ်ယွၤတၢ်မၤဂ့ၤန့ၣ် ပမ့ၢ်သံကွၢ်န့ၣ် ယွၤမၤဂ့ၤပှၤဒိၣ်ဒိၣ်, ယွၤမၤဂ့ၤပှၤဒိၣ်ဒိၣ်, နတဲဘၣ်ဒ်အီၤ, တဲတလၢာ်ဘၣ်. နီၢ်နီၢ်န့ၣ် တၢ်သးစဲဘူးလီၤတံၢ်လီၤဆဲး လၢယွၤမၤဂ့ၤပှၤလၢပသးပ့ၤနီၣ်တသ့ဘၣ်န့ၣ် တအိၣ်ဖျါအါအါလၢပတၢ်အိၣ်မူဘၣ်. တၢ်လၢဖုအဲၣ်ဒိးတဲန့ၣ် ပှၤခရံာ်ဖိခဲလၢာ်န့ၣ် ယွၤတၢ်မၤဂ့ၤလၢဟဲခီဖျိ လၢကစၢ်ယွၤအကလုၢ်ကထါန့ၣ် ပဘၣ်ဒိးန့ၢ်ဘၣ်တခါခါ. တၢ်ခီပညီန့ၣ် ပှၤခရံာ်ဖိကိးဂၤဒဲးန့ၣ် ကဘၣ်ဒိးန့ၢ်ဘၣ် ကစၢ်ယွၤနီၤ, ကစၢ်ယွၤကလုၢ်ကထါ, လံာ်စီဆှံအတၢ်အုၣ်သးတခါခါ, လံာ်စီဆှံတၢ်အုၣ်သးမ့ၢ်တအိၣ်ဘၣ်န့ၣ် ပှၤခရံာ်ဖိန့ၣ်အိၣ်မူတသ့. နာ်က့န့ၣ် အတၢ်အိၣ်မူန့ၣ် တဲဘၣ် ပနာ်န့ၢ်အီၤ တသ့လၢလၢပှဲၤပှဲၤ, ယွၤနာ်န့ၢ်အီၤ တသ့လၢလၢပှဲၤပှဲၤ, တထံၣ်ယွၤအကလုၢ်ကထါတၢ်အုၣ်သးနီတခါဘၣ်န့ၣ် ယွၤနာ်န့ၢ်ပှၤတသ့ဘၣ်. တၢ်လၢ တၢ်အိၣ်မူန့ၣ် ကစၢ်ယွၤအကလုၢ်ကထါ အတၢ်အုၣ်သး မ့ၢ်တၢ်လၢအကါဒိၣ်လၢပဝဲပှၤခရံာ်ဖိအဂီၢ်န့ၣ်လီၤ. ဖုန့ၣ် ဖုမံၤန့ၣ် မ်နီၢ်နီၢ်န့ၣ် ဖုပှၤကိးလၢ ညါန့ၣ်ဖုသရၣ် မီၤညိၣ်တ့ၢ်နီၤ. နာ်က့န့ၣ် ဖုန့ၣ် ဖုလၢ ပှၤလီၤဆ့ၣ်နီၤ ဖုပှဲၤလုာ်, ဖုပှဲၤလုာ်ဝဲန့ၣ် တမ့ၢ်ပှၤကညီဟ့ၣ် ယံၤန့ၢ်ဖုဘၣ်, ကစၢ်ယွၤ ယံၤန့ၢ်ဖု, ဖုမံၤပှဲၤလုာ်န့ၣ် နီၢ်နီၢ်န့ၣ် အဝဲတဘျုးနံၣ်ညါ, ကစၢ်ယွၤဟ့ၣ်ဖုမံၤန့ၣ်လၢ 1991 န့ၣ်လံ. နာ်က့န့ၣ် တုၤအတုၤလၢ 2016 နံၣ်ဘၣ်, မံၤဝဲန့ၣ်အခီပညီ ပသ့ၣ်ညါ, ဖု ကစၢ်ယွၤဟ့ၣ်ဖုမံၤန့ၣ် ဟ့ၣ်ဝဲလၢယိၤကျိာ်လီၤ. ပှၤဟဲဆှၢဖု ဖုတၢ်မံမီၢ်န့ၣ် ပှၤဟဲဆှၢဖုလံာ်ပလၢဘ့ၣ်, ကွဲးလီၤဝဲလၢယိၤ ဟၢ ယတဲ တမ့ၢ်ယဖးတဘၣ်ဘၣ်, တမ့ၢ်ယလံၤဘၣ် ယတဲ, မ့ၢ်ဝဲတဲ ဝဲမ့ၢ် နဖးဖးဒ်ယတဲ, မံၤန့ၣ် ယမံၤန့ၣ် နဖးဖးဒ်, နဖးပျးဒ်, ဝဲဖး တ့ၢ်လီၤန့ၣ်, တ့ၢ်လီၤတမ့ၢ်ယမံၤဘၣ်တဲ, တ့ၢ်လီၤန့ၣ်မ့ၢ်, ယတဲ, ယမံၤန့ၣ်ညိၣ်တ့ၢ်တဲ, ပှၤမ့ၢ် ယဟ့ၣ်နၤဖဲလီၤတဲ, တ့ၢ်လီၤခီပညီန့ၣ် ယသံကွၢ် သရၣ်မုၣ်ဘုဖိ သရၣ်မုၣ်ဘုဖိတဲယၤတဘၣ်ဘၣ်. လၢခံန့ၣ် ဖဲသရၣ်ဖဲလဲၣ်ဟဲဟး, ဟဲမံ ဟဲအိၣ်သကိးယၤန့ၣ်, အဝဲဟဲမံအိၣ်ဒီးယၤတနွံန့ၣ် ပတဲသကိးတၢ်ဒီးသံကွၢ်, အဝဲတဲ ယကကွၢ်န့ၢ်နၤတဲ, တ့ၢ်လီၤန့ၣ် တ့ၢ်လီၤခီပညီန့ၣ် ဝဲလၢ ပှဲၤလုာ်ကွံာ်, ဝဲတဲကွံာ်တဖျၢၣ် ယမၤတ, ယတမၤဘၣ်, ယကမၤဖဲပှဲၤလုာ်ပှၤလီၤတဲ, ကွံာ်တဖျၢၣ်န့ၣ် ယတမၤလီၤတဲ. အဝဲန့ၣ် အဝဲန့ၣ်မ့ၢ်ဒၣ်တၢ်အုၣ်သးတခါလၢ ယတၢ်ဘၣ်ထွဲ ဒီးကစၢ်ယွၤ, ယဲန့ၣ် ယဒိးန့ၢ်ဘၣ်တၢ် ကစၢ်ယွၤ အကလုၢ်ကထါအတၢ်အုၣ်သး, တုၤခဲအံၤန့ၣ် ယဘၣ်တဲန့ၣ် ပကထီတလၢ ယကတဲပှဲၤလီၤ. ယန့ၢ်ဘၣ်ကစၢ်ယွၤတၢ်အုၣ်သးလံာ်စီဆှံယဆၢန့ၣ်, တၢ်လၢယွၤမၤတသ့န့ၣ် တအိၣ်ဘၣ်နီတမံၤဘၣ်. တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. တၢ်ဝဲန့ၣ် ယနာ်မၤကယၤပှဲၤပှဲၤ ယမူလၢလံာ်စီဆှံတဆၢန့ၣ်အဖီခိၣ်လီၤ. တၢ်ဝဲန့ၣ် ယတၢ်အိၣ်မူန့ၣ် ယတဒုးဘၣ်ထွဲဒီးပှၤကညီဘၣ်. ယတၢ်အိၣ်မူန့ၣ် ယဒုးဘၣ်ထွဲဒၣ်ထဲယွၤတဂၤလီၤ. တၢ်ဘၣ်ကွၢ်ဆၢၣ်မဲာ်အကလုာ်ကလုာ် မ့ၢ်အိၣ်ဒၣ်လဲာ်န့ၣ် ယပာ်ယသး ယွၤမ့ၢ်တဟ့ၣ်ခွဲးဘၣ်န့ၣ် တၢ်မၤလၤကမူဘၣ်. တၢ်ခဲလၢာ်ယကွၢ် လၢယဘၣ်ကွၢ်ဆၢၣ်မဲာ်န့ၣ် ယွၤဟ့ၣ်ခွဲးအဃိန့ၣ် ဘၣ်ကွၢ်ဆၢၣ်မဲာ်လီၤ. ယနၢ်တပၢၢ်ဘၣ် မုၢ်မုၢ် တမုၢ်မုၢ် ယနၢ်တပၢၢ်ဘၣ်. နာ်က့န့ၣ် ယွၤဟ့ၣ်တၢ်ခွဲးတၢ်ယာ်လၢယွၤပှၤဃုထၢန့ၣ် လၢခံန့ၣ်အဆၢန့ၣ် မ့ၢ်တၢ်လၢ တၢ်ကပီၤဒီး တၢ်သူၣ်ခုသးခုလီၤ. ယနာ်ဒ်န့ၣ်လီၤ. တၢ်အဃိန့ၣ် ယတၢ်အိၣ်မူန့ၣ် ယအိၣ်မူပူၤကွံာ် ဒီးဖုဂ့ၤဒီး တဲလီၤ သုသးတကဲး ဖုစးထီၣ်မၤတၢ်သးခုကစီၣ် ကဲတအိၣ်နီတဘျီဘၣ်. စံးဘျုးကစၢ်ယွၤ ကစၢ်မၤတၢ်အဒိၣ်န့ၣ် ဖုတဲဖု ယစးထီၣ်တၢ်သးခုကစီၣ်တၢ်မၤလီၤ. ဖုတဲနက့တအိၣ်နီတဘျီဘၣ် နကမၤစးထီၣ်တၢ်သးခုကစီၣ်တၢ်မၤ နကမၤဒ်လဲၣ်. တဲတီတီန့ၣ် တိစၢ်သးတဂ့ၤဘၣ်ပှဲၤတန့ၢ်ဘၣ်. လၢကသိၣ်လိအိၣ်ဘှံးနံၤအဂီၢ်န့ၣ် နာ်က့စးထီၣ် ယတဲဖုခဲအံၤန့ၣ် ယဆီတလဲတၢ်မၤ ဒီးကစၢ်ယွၤလံ. ယကမၤကစၢ်ယွၤတၢ်မၤ လၢယတၢ်မၤလၢယဟံၣ်ဖိဃီဖိန့ၣ် ကစၢ်ယွၤကဘၣ်မၤလီၤ. တၢ်အဃိန့ၣ် ခီဖျိလၢယဆီတလဲတၢ်မၤအဃိန့ၣ် တၢ်ဟဲနုာ် တၢ်ဘၣ်ဘျုး လၢကစၢ်ယွၤတၢ်ဖံးတၢ်မၤလီၤပူၤ ခဲလၢာ်န့ၣ် ယတဟ့ၣ်သုဘၣ်. ယတသူလၢယဟံၣ်ဖိဃီဖိဘၣ်, ယတဟ့ၣ်နၤစ့ၢ်ကီးဘၣ်. တၢ်မၤဘူၣ်မၤတီၢ်လၢယန့ၣ် ယတဲ ယကမၤတၢ်သးခုကစီၣ်အဂီၢ်လီၤ. လၢနသုအဂီၢ်န့ၣ် ကစၢ်ယွၤကမၤဝဲလီၤ. ကစၢ်ကဟံးနၤ ယဆီတလဲတၢ်မၤ တုၤမုၢ်မဆါတနံၤ ယဆီတလဲတၢ်မၤ နာ်က့ဖုခဲအံၤ ဖုနၢ်ပၢၢ်ယၤဒ်မး လၢညါန့ၣ်ဝဲ မ့ၢ်ထံၣ်ပှၤတဂၤဂၤတဲ သုသရၣ်အံၤတဟ့ၣ်လၢ အ့ၣ်လိာ်ပှၤဘၣ်တဲ တဟ့ၣ်အက့ဘၣ် တဲဝဲဒ်န့ၣ် နာ်က့န့ၣ်ခဲအံၤန့ၣ် ယတဲယဟ့ၣ်နၤန့ၣ် ယသးတအိၣ်ဟ့ၣ်နၤဘၣ်ဒ် ယသးအိၣ်ဟ့ၣ်နၤ နာ်က့န့ၣ် ယမ့ၢ်ဟ့ၣ်နၤန့ၣ် နကန့ၢ်တစဲးလီၤ. ကစၢ်ယွၤဟ့ၣ်နၤန့ၣ် နကန့ၢ်ဒီဒူၣ်, နတမံၤတမံၤန့ၣ် စံးဘျုးကစၢ်ယွၤ လၢကစၢ်ယွၤမၤတၢ်အဒိ လၢပတၢ်အိၣ်မူပူၤ ဒီးအဝဲအံၤန့ၣ် တၢ်သးစဲဘူးဒီးကစၢ်ယွၤန့ၣ် မ့ၢ်တၢ်လၢအကါဒိၣ် နီၣ်ဂံၢ်တၢ ဖဲန့ၣ် ဖဲန့ၣ် ပလီၢ်လၢ တၢ်သးစဲဘူးဒီးယွၤတၢ်မၤဂ့ၤအဃိန့ၣ် စံးဘျုးက့ၤကစၢ်ယွၤလီၤ. တၢ်လၢပဝဲပှၤခရံာ်ဖိခဲလၢာ် ပဘၣ်သးစဲဘူးန့ၣ် နီၣ်ဂံၢ်တၢ သးစဲဘူးဒီးယွၤအတၢ်အဲၣ်ဒိၣ်ဒိၣ်, နာ်န့ၢ်ယွၤအတၢ်အဲၣ်မျးကယၤပှဲၤပှဲၤ, ပတၢ်အိၣ်မူန့ၣ် တဃံတလၤဘၣ်န့ၣ်, တဘၣ်လီၢ်ဘၣ်စးဘၣ်တလၢပှဲၤနီတဂၤဘၣ်, အဝဲန့ၣ်ပအၢၣ်လီၤမျးကယၤပှဲၤပှဲၤလီၤ. နာ်က့န့ၣ် ဖုန့ၣ် ဖုမၤလိန့ၢ်တၢ်လၢ ကစၢ်ယွၤအကလုၢ်ကထါဖီခိၣ်လီၤ. ဒ်ကစၢ်ယွၤအကလုၢ်ကထါပာ်ပနီၣ်ပှၤအသိးန့ၣ် ပာ်ပနီၣ်လီၤပသး တကမၣ်ဘၣ်. ဘၣ်မနုၤလဲၣ် ယ့ၣ်ၡူးခရံာ်ပာ်ပနီၣ်ပှၤ ဒီးပပာ်ပနီၣ်လီၤသု, ပအၢၣ်လီၤတူၢ်လိာ်န့ၢ်က့ၤ ယွၤအတၢ်ပာ်ပနီၣ်လၢ ယွၤအကလုၢ်ကထါဖီခိၣ်လီၤ. တၢ်ဝဲန့ၣ် လၢစးထီၣ်သီသီန့ၣ် ပှၤတူၢ်လိာ်ဖုတသံအါအါဘၣ်. ဖုတဲဖုန့ၣ် ယအိၣ်ဒီးယွၤ, ယအိၣ်ဒီးသးစီဆှံ, သးစီဆှံအိၣ်ဒီးယၤ, ယအိၣ်ဒီးသးစီဆှံလီၤ. ပှၤတနီၤတဲ သးစီဆှံမ့ၢ်အိၣ်န့ၣ် တၢ်လီၤလးတၢ်လီၤဆီကဘၣ်အိၣ်တခါခါလီၤ. တၢ်လီၤဆီန့ၣ် တမ့ၢ်လၢ တၢ်စိတၢ်ကမီၤမ့ၢ်အိၣ်မး တၢ်လီၤဆီတမ့ၢ်ဘၣ်. တၢ်ဆီတလဲလၢ ခူသူၣ်အိၣ်ဒီဒူၣ်, တၢ်လၢသးစီဆှံန့ၣ် အိၣ်ဒီးပှၤ ပဝဲပှၤခရံာ်ဖိခဲလၢာ်န့ၣ် အၢၣ်လီၤဝဲ ယအိၣ်ဒီးသးစီဆှံတဲဒူဒူ, ဘၣ်မနုၤလဲၣ် လံာ်စီဆှံတဲဝဲ တုၤပအၢၣ်လီၤတူၢ်လိာ်ကစၢ်ခရံာ်ဝံၤ ပဒိးလၢထံဝံၤန့ၣ် တၢ်ဟံးဃာ်ဃုာ်ဘၣ်ဒီးယွၤအသးစီဆှံ, လံာ်စီဆှံတဲဝဲဒ်န့ၣ်ဒီး လံာ်စီဆှံတဲ ယွၤဟံးဃာ်ဃုာ်ပှၤဒီးသးစီဆှံ သးစီဆှံမ့ၢ်တအိၣ်ဒီးပှၤန့ၣ် ပဆူလီၤ. တၢ်လၢသးစီဆှံန့ၣ် ဖုတဲက့ၤလၢ ဖုအိၣ်ဒီးယွၤအတၢ်စိတၢ်ကမီၤ, သးစီဆှံန့ၣ်မ့ၢ်ယွၤအတၢ်စိတၢ်ကမီၤ, သးစီဆှံအိၣ်ဒီးယၤ, ယအိၣ်ဒီးယွၤအတၢ်စိတၢ်ကမီၤ. ဖဲတခါန့ၣ် ဖုအၢၣ်လီၤတူၢ်လိာ် ဒ်လံာ်စီဆှံတဲဝဲအသိးလီၤ. ဖုဝဲခဲလၢာ်အံၤ သုမ့ၢ်ယွၤအဖိ လၢသုစူၢ်က့ၤနာ်က့ၤ ယ့ၣ်ၡူးခရံာ်အဃိန့ၣ်လီၤ. ယမ့ၢ်ယွၤအဖိခွါ, ယမ့ၢ်ယွၤအဖိခွါ တဲဒူဒူအဂီၢ်, တဲဒူဒူအဂီၢ် ယမ့ၢ်ယွၤအဖိခွါ. ဖုန့ၣ် ဆၢတၢ်ဘၣ်တဘျီ လၢမုၢ်ဆူန့ၣ် ဖုတဲလၢ ယမ့ၢ်ယွၤအဖိခွါ တဲဒူဒူ, ဆၢတၢ်ဘၣ်ဝံၤစံၣ်လီၤန့ၣ် ပှၤဘၣ်သးသၢဂၤဒုဂၤဟဲလၢဖု, ဖု နတဲဒၣ်အံၤ ပအၢၣ်လီၤဘူၣ်ဝဲလဲၣ် ပတပိာ်ကျဲလီၤတံၢ်, ယတဲဝဲန့ၣ် သုမ့ၢ်ပိာ်ကျဲမး သုမ့ၢ်အၢၣ်လီၤတူၢ်လိာ်န့ၣ် သုတစိၤသုသးန့ၣ် သုအၢၣ်လီၤတူၢ်လိာ်တသ့လၢၤဘၣ်, သုတပိာ်ကျဲလဲၣ်. ပမူဒါန့ၣ် ပိာ်ကျဲတပိာ်ကျဲတမ့ၢ်ပမူဒါဘၣ်. ပမူဒါန့ၣ် လၢပဘၣ်အၢၣ်လီၤတူၢ်လိာ်န့ၣ် လံာ်စီဆှံအတၢ်ပာ်ပနီၣ်ဘၣ်. ယတဲအၢၣ်လီၤအဂီၢ်, သုနအၢၣ်လီၤမ့ၢ်ဂ့ၤန့ၣ် ယွၤကဒုမူဒါလီၤ. တၢ်တဂ့ၤတဝါလၢအိၣ်လၢနပူၤန့ၣ် ကစၢ်ယွၤကမၤကဆှီက့ၤလၢာ်လီၤ. ယွၤအဖိခွါ, ယွၤအဖိမုၣ်, ယွၤဟံးမူဒါလီၤ. ပဝဲပဖိ, ပဝဲပှၤကညီဘၣ်န့ၣ် ပမ့ၢ်သ့ၣ်ညါမၤကဆှီပဖိမုၣ်ဖိခွါန့ၣ် ကစၢ်ယွၤန့ၣ် သ့ၣ်ညါမၤကဆှီပှၤ ဒ်န့ၣ် အါန့ၣ် ပဝဲ တၢ်ဝဲန့ၣ် အၢၣ်လီၤဝဲဒဲး လၢပှဲၤတလၢပှဲၤန့ၣ် အိၣ်လၢယွၤ ကစၢ်ယွၤစံးဘျုး ပမူဒါန့ၣ် လၢပဘၣ်အၢၣ်လီၤတူၢ်လိာ် ဒ်ကစၢ်ယွၤအကလုၢ်ပာ်ပနီၣ်ပှၤအသိးန့ၣ် အၢၣ်လီၤတူၢ်လိာ် ပာ်ပနီၣ်ပသး တၢ်သးစဲဘူး ဒီးကစၢ်ယွၤအကလုၢ်ကထါ မၤအါထီၣ် နီၣ်ဂံၢ်တၢန့ၣ် ဃုဘျီန့ၣ်